ကဲ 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 နံၤလၢအဂ့ၤ တမူတကိး ပှၤလၢအကွၢ်တၢ်ဖိသ့ၣ်တဖၣ်ကိးနီၢ်ဂၤဒဲး ပြး တမူတကိးသ့ၣ်တၢ်တနံၤညါအံၤ အိၣ်ဒီးတၢ်ကစီၣ်တခါနၤ, တမူတကိးသ့ၣ်တၢ်ကစီၣ်တခါအံၤဒုး မ့ၢ်တၢ်ကစီၣ် drama လီၤလၢ ပကထံၣ်ဘၣ် ကသံၣ်သရၣ် အိၣ်ဝဲဒၣ်တဂၤ ကသံၣ်သရၣ်ဖးဒိၣ်, အဝဲမ့ၢ်ဝဲဒၣ် คุณหมอธวัชชัย ပှၤဝဲန့ၣ်န့ၣ် ခဲခဲအံၤဒုး ပှၤ drama လီၤလၢအလိၤဒီဒူၣ်ဒီထၢလီၤ. တမူတကိးသ့ၣ်, တၢ်လၢ คุณหมอธวัชชัย န့ၣ် မ့ၢ်ပှၤတဂၤလၢဟ့ၣ်လီၤဝဲဒၣ်အသး ဒီယုၢ်ဒီကပျၢၤလီၤ. ဘၣ်ဃးဒီးလၢ တၢ်ကူစါယါဘျါပှၤကညီ မ့တမ့ၢ်ဘၣ်န့ၣ်ဒီး ဘၣ်ဃးဒီးလၢ တၢ်ဖံးလိမၤလိသ့ၣ်တဖၣ်န့ၣ် အဝဲဂုာ်ကျဲးစၢးသပှၢ်ပှၢ်လီၤ. အတၢ်ဂုာ်ကျဲးစၢးသ့ၣ်တဖၣ်န့ၣ်ဒီး ပှၤအါဒံအါဂၤဒုးကထံၣ်ဝဲဒၣ်လၢအဂ့ၤ, ဘၣ်ဆၣ်သနာ်က့အိၣ်ဝဲဒၣ်တနီၤနီၤလၢ ကွၢ်ဝဲဒၣ်အတၢ်တဘၣ်မဲာ်ဘၣ်. ထံၣ်ဝဲဒၣ်လၢ คุณหมอธวัชชัย တဂၤန့ၣ် အတၢ်ဟူးတၢ်ဂဲၤအတၢ်ဖံးတၢ်မၤန့ၣ်န့ၣ် မ့ၢ်ဝဲဒၣ်တၢ်တခါလၢ အတလၢဘျါဘၢတလၢတမူတကိးသ့ၣ် လၢ social media အပူၤ, ယဆိကမိၣ်တမူတကိးလၢအလိၤပိာ်ထွဲတၢ်ကစီၣ်သ့ၣ်တဖၣ်ဒီး ကထံၣ်ဘၣ်ဝဲဒၣ်လံ. คุณหมอธวัชชัย ဒုးခဲခဲဒုးပှၤပၢၤအီၤဖးန့ၣ်လီၤ. ဝဲဒၣ်ပမ့ၢ်ပှၤကလုာ်ပှၤကညီ, ပမ့ၢ်ပှၤကညီအပှၤကလုာ်, ပအိၣ်လၢထံဆၢကီၢ်ဆၢ ပဘၣ်ဟ့ၣ်ဂံၢ်ဟ့ၣ်ဘါကသံၣ်သရၣ်တဂၤအံၤ, ဒီးယဆိကမိၣ်တမူတကိးလၢအိၣ်လၢထံဆၢကီၢ်ဆၢ လၢကစၢၢ်ခူၣ်ကရူၢ်ကျါဒုး လၢအိၣ်လၢမဲၢ်တီၢ်အတၢ်ပၢသ့ၣ်တဖၣ်န့ၣ်ဒုး ကသ့ၣ်ညါဝဲဒၣ်လီၤ. တၢ်လၢကသံၣ်သရၣ်တဂၤအံၤဒုး အအဲၣ်ဘၣ်ပှၤကညီဒိၣ်မး. တမူတကိးသ့ၣ်, တၢ်ကစီၣ် drama န့ၣ် ကဲထီၣ်သးဒ်လဲၣ်. ယလဲၤဃုလၢ Gemini န့ၣ် Gemini န့ၣ် အဝဲပာ်ဖျါထီၣ်ဝဲဒၣ်တဲဝဲဒၣ်လၢ မဲၢ်တီၢ်အတၢ်ဆါဟံၣ်ဒီး ကသံၣ်သရၣ် ธวัชชัย အသုးသ့ၣ်တဖၣ်န့ၣ် အိၣ်ဒီး တၢ်မၤစၢၤဝဲဒၣ်ပှၤဖိသၣ် 13 ဂၤ, ပှၤဖိသၣ် 13 ဂၤန့ၣ် မ့ၢ်ဝဲဒၣ်ပှၤဖိသၣ်လၢအိၣ်လၢဒဲကဝီၤပူၤလီၤ. တၢ်ကစီၣ်န့ၣ်တဲဝဲဒၣ် အိၣ်လၢဒဲကဝီၤပူၤလီၤ. အဘၣ်သးဟ့ၣ်ဝဲဒၣ်လၢပှၤဖိသၣ် 13 ဂၤန့ၣ်န့ၣ် ဟဲက့ၤမၤလိဘၣ်က့ၤလံာ်, ခီဖျိလၢအပူၤကွံာ်န့ၣ် ပှၤဖိသၣ် 13 ဂၤန့ၣ်န့ၣ်ဒီး ပှၤမၢအသုပတုာ်ကွံာ်တၢ်ဖံးလိမၤလိ, တမူတကိးသ့ၣ်, တၢ်ဂ့ၢ်တၢ်ကျိၤတခါအံၤန့ၣ်ဒီး ကသံၣ်သရၣ် ธวัชชัย ဒီး တၢ်ဆါဟံၣ်မဲၢ်တီၢ်န့ၣ် ဂုာ်ကျဲးစၢး ဟးဃုကျဲ လၢကဘၣ်သးဟ့ၣ်ဝဲဒၣ်လၢပှၤဖိသၣ် 13 ဂၤန့ၣ် ဟဲက့ၤမၤလိဘၣ်က့ၤလံာ်, တမူတကိးသ့ၣ်, တုၤလၢအတၢ်ဂ့ၢ်တၢ်ကျိၤတခါန့ၣ် ဖျါထီၣ်သးဘျီန့ၣ်ဒီး ဒ်သိးလၢယတဲန့ၣ် page အိၣ်ဝဲဒၣ်တဘျုး page ညါ, ဒီးပှၤလၢဂဲၤလိာ်ကွဲ social media အိၣ်ဝဲဒၣ်တနီၤ ဟဲထီၣ်ကတိၤတဲဆါဝဲဒၣ်သရၣ်တဂၤအံၤ တထံၣ်ဃီဃီလီၤ. တဲဝဲဒၣ်လၢ တၢ်ဆီၣ်ထွဲမၤစၢၤပှၤဖိသၣ်သ့ၣ်တဖၣ်အံၤန့ၣ်န့ၣ် ပှၤဖိသၣ်သ့ၣ်တဖၣ်န့ၣ် အမ့ၢ်ပှၤလၢအလံာ်လဲၢ်တအိၣ်ဘၣ်, ယိၤကိးဝဲဒၣ်လၢ ต่างด้าว, နဆီၣ်ထွဲမၤစၢၤအီၤန့ၣ် အအါတလၢမး, အဖျါလၢ အတကြၢးလၢၤဘၣ်, အဖျါတကြၢးတဘၣ်လၢၤဘၣ်, နဆီၣ်ထွဲမၤစၢၤအီၤန့ၣ် အတၢ်တလၢဘျါဘၢတလၢလံ, တမူတကိးသ့ၣ်, ပှၤသ့ၣ်တဖၣ်န့ၣ် အတၢ်ထံၣ်မး, ပှၤသ့ၣ်တဖၣ်န့ၣ် နဘၣ်သ့ၣ်ညါ အသုးန့ၣ် တဟဲအိၣ်ဘၣ်လၢထံဆၢကီၢ်ဆၢဘၣ်, အမ့ၢ်ဟဲအိၣ်ဘၣ်လၢထံဆၢကီၢ်ဆၢ အမ့ၢ်ကဲဘၣ် ကသံၣ်သရၣ်န့ၣ် အဝဲကသ့ၣ်ညါဘၣ်ဃးဒီးတၢ်အိၣ်သးလီၤ. နမ့ၢ်ကွၢ်လၢ စီၤစီၤကၠီတၢ်နာ်က့ လၢယိၤကိးဝဲဒၣ် สำนักงานสาธารณสุขจังหวัดตาก န့ၣ် အသုးသ့ၣ်တဖၣ်န့ၣ် ဟဲထီၣ်ပာ်ဖျါထီၣ်ဝဲဒၣ်ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ် ယကွၢ်န့ၣ်လီၤဂာ်ဒ်သိး တအဲၣ်အိၣ်ဃူဝဲဒၣ် คุณหมอธวัชชัย ဒိၣ်ဒိၣ်ဘၣ်. တဲဝဲဒၣ်လၢတၢ်ဆါဟံၣ်န့ၣ် တအိၣ်ဒီးတၢ်စိတၢ်ကမီၤလၢကဘၣ်မၤ ဘၣ်ထွဲဘၣ်ဃးသးဒီးတၢ်ဖံးလိမၤလိဘၣ်. ဒီး မ့ၢ် ဒီးအသုးသ့ၣ်တဖၣ်န့ၣ် တဲဝဲဒၣ် မ့ၢ်နုာ်လီၤမၤကွၢ်မး ယိၤတဲဝဲဒၣ် เข้าไปตรวจสอบ မ့ၢ်ထံၣ်ဝဲဒၣ် တၢ် မ့ၢ်ထံၣ်ဝဲဒၣ်ပှၤဘၣ်မူဘၣ်ဒါဖဲလဲၣ်ဂၤလဲၣ်လၢအမၤကမၣ်တၢ်န့ၣ်ဒုး အသုးသ့ၣ်တဖၣ်န့ၣ် ကသိၣ်က့ၤသီက့ၤဝဲဒၣ်လီၤ. တမူတကိးသ့ၣ် နီၢ်ကီၢ်န့ၣ် နကဲ တၢ်ခိၣ်ဒိၣ်နအိၣ်လၢကီၢ်လၢဟ့န့ၣ် လၢ จังหวัดตาก န့ၣ် နကဘၣ်နၢ်ပၢၢ်မး သရၣ်လၢအိၣ်လၢထံဆၢကီၢ်ဆၢန့ၣ်, ဘၣ်ဆၣ်သနာ်က့န့ၣ် တၢ်ဟဲထီၣ်ပာ်ဖျါထီၣ်တခါအံၤန့ၣ် မၤသးဒ်သိးလၢနတနၢ်ပၢၢ်ဘၣ်, နကဃုထံၣ်ဘၣ်တၢ်ကမၣ်ဘၣ်. ဘၣ်ဆၣ်သနာ်က့ ကသံၣ်သရၣ်တဂၤအံၤန့ၣ် လၢအမ့ၢ်ဝဲဒၣ် คุณหมอธวัชชัย န့ၣ်ဒီး ပှၤဟ့ၣ်ဂံၢ်ဟ့ၣ်ဘါအိၣ်က့ၤ, တၢ်ကစီၣ်န့ၣ် တဲဝဲဒၣ်လၢ นักวิชาการด้านกฎหมาย ပှၤကူၣ်ဘၣ်ကူၣ်သ့ဘၣ်ဃးလၢတၢ်သိၣ်တၢ်သီတကပၤ လၢအမ့ၢ်ဝဲဒၣ် รองศาสตราจารย์ ดอกเตอร์ พันทิพย์ กาญจนจิตรา สายสุนทร ပၣ်ဃုာ်ဝဲဒၣ်ဒီးကသံၣ်သရၣ်လၢအဂၤသ့ၣ်တဖၣ် ဒီးပှၤတဝီဖိဒီဒူၣ်ညါ ဟဲထီၣ်ဟ့ၣ်ဂံၢ်ဟ့ၣ်ဘါဝဲဒၣ် คุณหมอธวัชชัย တဲဝဲဒၣ်လၢ ကသံၣ်သရၣ်ဂၤအတၢ်ဖံးတၢ်မၤဒီးမ့ၢ်တၢ်လၢအကြၢးအဘၣ်လီၤ. ယၤနာ်က့ယထံၣ်လၢအကြၢးလၢအဘၣ်လီၤ တမူတကိးသ့ၣ်. ပှၤဟဲကူဆါယါဘျါသးလၢနတၢ်ဆါဟံၣ် နကစးအီၤလၢအစ့ နကစးအီၤလၢအတၢ်ဂီၤလဲၤလဲၤဘျီ နဟဲကဲကသံၣ်သရၣ်မၤမတၤလဲၣ်. ခီဒုးပနၢ်ပၢၢ်သ့မးနီၤ တၢ်လၢတၢ်ကူဆါယါဘျါပှၤကညီန့ၣ် အလၢာ်ခိၣ်လၢာ်စ့ ဘၣ်ဆၣ်နာ်က့ဒီး နဘၣ်နၢ်ပၢၢ်လိာ်သးမး လၢ อำเภอท่าสองยาง န့ၣ် တမူတကိးသ့ၣ် ပှၤတဝီဖိ ပှၤလၢစံၣ်တၢ်ဒုးတၢ်ယၤသ့ၣ်တဖၣ်န့ၣ် ပှၤလၢအလံာ်လဲၢ်တအိၣ်ဘၣ်သ့ၣ်တဖၣ်န့ၣ်န့ၣ် ဟဲကူဆါယါဘျါသးလၢတၢ်ဆါဟံၣ်န့ၣ် ဒီဒူၣ်ဒီထၢ တမ့ၢ်ထဲမဲာ်တီၢ်ဘၣ်နီၤ ယဆိကမိၣ်တၢ်ဆါဟံၣ်လၢအိၣ်လၢထံဆၢကီၢ်ဆၢန့ၣ် အသုန့ၣ်ဟဲနုာ်လီၤ ကူဆါယါဘျါသး တနီၤနီၤန့ၣ် ဟဲအိၣ်ဖျဲၣ်လီၤဝဲဒၣ်အဖိ တၢ်ဃိသတးဒီး တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် အကဲထီၣ်ဒရာမသ့ဒံး ပှၤတနီၤနီၤန့ၣ် ထံၣ်ဝဲဒၣ်လၢပှၤသ့ၣ်တဖၣ်န့ၣ် ဟဲနုာ်လီၤကူဆါယါဘျါသး ဟဲအိၣ်ဖျဲၣ်လီၤအဖိလၢတၢ်ဆါဟံၣ်လၢယိၤအကီၢ်န့ၣ်ဒီး မၤသးဒ်သိးဟဲ ယိၤတဲဝဲဒၣ်မၤ แย่งภาษี แย่งภาษีคนไทย หรือแย่งทรัพยากร အသုသ့ၣ်တဖၣ်န့ၣ် မၤသးဒ်သိးဟဲနုာ်လီၤဂုာ်န့ၢ်ဝဲဒၣ် ယိၤပဒိၣ် အကျိၣ်စ့အတၢ်ဆီၣ်ထွဲမၤစၢၤသ့ၣ်တဖၣ်န့ၣ်မး အဝဲန့ၣ်ဒီးမ့ၢ်ဝဲဒၣ်ပှၤလၢ ပကတဲဒ်လဲၣ် လၢအတၢ်ဆိကမိၣ်တထီဘၣ်သ့ၣ်တဖၣ်အတၢ်ထံၣ်မး မ့မ့ၢ်လၢ คุณหมอธวัชชัย အတၢ်ကတိၤပာ်ဖျါန့ၣ် တမူတကိးသ့ၣ် အတဲဝဲဒၣ်ဘၣ်လီၤ ဒ်သိးလၢ Gemini ပာ်ဖျါထီၣ်ဝဲဒၣ်န့ၣ်နီၤ တၢ်လၢပှၤကညီန့ၣ်ဒုး ဘၣ်အိၣ်ဒီးတၢ်ထဲသိးတုၤသိးလီၤ တၢ်ပကဲပှၤဟီၣ်ခိၣ်ဖိဒ်သိးသိးဒီး တၢ်လၢပှၤဖိသၣ်ဟဲအိၣ်ဖျဲၣ်အီၤလၢတၢ်ဆါဟံၣ်ပူၤန့ၣ်ဒီး မ့ၢ်ဝဲဒၣ်တၢ်လၢအဂ့ၤလၢပှၤဖိသၣ်အဂီၢ်လီၤ. တနီၤနီၤန့ၣ်ဒီး အဂံၢ်အဘါတအဲၣ်ဆူၣ်ဘၣ် အမ့ၢ်အိၣ်ဖျဲၣ်အီၤလၢတၢ်ဆါဟံၣ်ဒီး ကသံၣ်သရၣ်ကွၢ်ထွဲအီၤသ့မး မၤသးကကန့ၣ် မ့မ့ၢ်လၢတၢ်လီၢ်လၢထံဆၢကီၢ်ဆၢန့ၣ်ဒီး လၢယိၤထံဆၢကီၢ်ဆၢဒီးကညီထံဆၢကီၢ်ဆၢန့ၣ် တမူတကိးသ့ၣ် ပှၤကညီခံခီယၢ်ပာ်လၢာ်န့ၣ်ဒီး သ့ၣ်ညါသ့ၣ်ခိးလိာ်သးမး ဒီး ဆၢသၢအီၣ်လိာ်သးသ့ခံပာ်လၢာ်လီၤ. ဘၣ်ဘျီန့ၣ် လၢယိၤကီၢ်န့ၣ် ပှၤမ့ၢ်သူၣ်ဘုခ့ဧါ ပှၤမ့ၢ်မၤတၢ်တမံၤမံၤန့ၣ် ပှၤငါပှၤကညီလၢအအိၣ်လၢကညီကီၢ်တကပၤန့ၣ်လီၤ. တၢ်ဃိသတးဒီးန့ၣ်ဒီး คุณหมอธวัชชัย န့ၣ် တဲဝဲဒၣ်ဘၣ်လီၤ. လၢကီၢ်ခံဘ့ၣ် မ့ၢ်ဝဲဒၣ်ကီၢ်လၢအိၣ်ဘူးလိာ်သးလီၤ. ဒီးသ့ၣ်ညါနၢ်ပၢၢ်လိာ်သးခံခီယၢ်ပာ်လၢာ်လီၤ. ဒီးဆၢသၢအီၣ်လိာ်သးန့ၢ်ခံခီယၢ်ပာ်လၢာ်လီၤ. တၢ်ဃိသတးဒီးန့ၣ်ဒီး ပမ့ၢ်တမၤကကန့ၣ်ဘၣ်န့ၣ် ပကတဲယလဲၣ်နီၤ အတအဲၣ်အိၣ်ခံဒိၣ်ဒိၣ်ဘၣ်. คุณหมอธวัชชัย န့ၣ် အဝဲတဲဝဲဒၣ်ကကန့ၣ်မး ယကနၣ်ဒုးဘၣ်လီၤ. ခဲခဲဒုး ပဝဲဒၣ်ပကဲပှၤကညီ ပှၤကလုာ်ပှၤကညီဒုး ဒ်သိးလၢယတဲလီၤ ပဘၣ်ဟဲထီၣ်ဟ့ၣ်ဂံၢ်ဟ့ၣ်ဘါ ကသံၣ်သရၣ်တဂၤအံၤ, ကသံၣ်သရၣ်တဂၤအံၤဒုး မ့ၢ်ပှၤလၢဟ့ၣ်လီၤသးကွၢ်တၢၢ်လီၤ. OK အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ဖုၣ်ကိာ်လၢမုၢ်တနံၤညါအံၤ တၢ်ဘျုး.